ကဲကဲ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီး, ဒီပုၢ်ဒီဝဲၢ်သ့ၣ် တၢ်တနံၤညါအံၤန့ၣ်ဒီး လါထီၣ် 6 သီ 9 2025, ယကတဲဂုာ်က့ၤ တမူတကိးသ့ၣ်တဖၣ်လၢယိၤထံရူၢ်ကီၢ်သဲးအတၢ်ကစီၣ်တစဲးဖိကဒီး, ဘၣ်မနုၤအဃိသတးလဲၣ် ဘၣ်တဲဒုးသ့ၣ်ညါက့ၤ ဒီပုၢ်ဒီဝဲၢ်သ့ၣ်တဖၣ်ကွ့ၢ်ကွ့ၢ်, ဒ်သိးဒီးတၢ်ကစီၣ်သ့ၣ်တဖၣ်န့ၣ်ဒီး ပကတဲဒ်လဲၣ် လီၤမကၠီၤလိာ်သးရုၢ်ရုၢ်မး, ဒ်သိးဒီးသုကနၢ်ပၢၢ် တၢ်အိၣ်သးသ့ၣ်တဖၣ်ကွ့ၢ်ကွ့ၢ်န့ၣ်လီၤ. ဖဲမဟါတနံၤန့ၣ်ဒီး ယဒုးသ့ၣ်ညါဂုာ်တမူတကိးသ့ၣ်တဖၣ်လံ, လၢကီၢ်ခိၣ်အသီန့ၣ်ဒီး ဘၣ်တၢ် vote ဝဲဒၣ်လၢဘျီၣ်အပူၤဝံၤလံ, အနုထံ ชาญวีรกูล န့ၣ်ဒီး ကဲထီၣ်ဘၣ်ကီၢ်ခိၣ် ဖဲမဟါတနံၤ လၢဘၣ်တၢ် vote ဝဲဒၣ်လၢဘျီၣ်အပူၤန့ၣ်လီၤ. အဃိသတးဒီးန့ၣ်ဒီး ဆူမဲာ်ညါတပတီၢ်န့ၣ် အဝဲဒၣ်ဘျီၣ်ပှၤပၢၤလီၢ်ဆ့ၣ်နီၤ အမံၤဝဲဒၣ်လၢ ဝၣ်မူဟမၣ်နီၤ မထး အဝဲမ့ၢ်ပှၤမူစလ့ၣ်တဂၤ, ဂဲၤထံဂ့ၢ်ကီၢ်ဂ့ၢ်ဖးယံာ်လံ, မၤတၢ်လၢ ယိၤအဘျီၣ်ပူၤ ဖးယံာ်လံ, ခါခါဝဲသးပှၢ်ဖးဒိၣ်လံ, ခါခါန့ၣ်ဒီး အဝဲကဲဝဲဒၣ်ဘျီၣ်ပှၤပၢၤလီၢ်ဆ့ၣ်နီၤ. အဃိသတးဒီးန့ၣ် ဆူမဲာ်ညါတပတီၢ် လၢအဝဲ ဝၣ်မူဟမၣ်နီၤန့ၣ် ကဘၣ်ဟံးန့ၢ်ဝဲဒၣ် အနုထံ ชาญวีรกูล အမံၤအံၤ, ယိၤတဲဝဲဒၣ်လၢ ทูลเกล้า အဝဲဒၣ်ဆှၢထီၣ်ဝဲဒၣ်အမံၤလၢစီၤပၤအအိၣ်, ဒ်သိးဒီးစီၤပၤန့ၣ် က sign ထူလီၤဝဲဒၣ်, ကအၢၣ်လီၤတူၢ်လိာ်ဝဲဒၣ် အနုထံ ชาญวีรกูล အံၤ ကဲထီၣ်ဝဲဒၣ် ကီၢ်ကၠီၣ်တဲၣ်ကီၢ်ခိၣ်နီၣ်ဂံၢ် 32 ဂၤတဂၤန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ရဲၣ်တၢ်ကျဲၤအရ့ဒိၣ်တပတီၢ်ကဒီးစ့ၢ်ကီး, ပဟ့ၣ်တၢ်ဒိတၢ်လီၤ. ဆှၢထီၣ်အနုထံ ชาญวีรกูล အမံၤ တသီ စီၤပၤတဟ့ၣ်တၢ်စံးဆၢ, ခံသီ စီၤပၤတဟ့ၣ်တၢ်စံးဆၢ, တနွံ စီၤပၤမ့ၢ်တဟ့ၣ်တၢ်စံးဆၢ တလါဘျီန့ၣ် အါတက့ၢ်လၢပထံၣ်ဘၣ်လၢပှၤအိၣ်ခိးဝဲအသီတအါဘၣ်, အသီတအါဘၣ်, ပှၤဘျီၣ်ပှၤပၢၤလီၢ်ဆ့ၣ်နီၤကဘၣ်လဲၤဃ့ခိၣ်ခံကဒါက့ၤ လၢစီၤပၤအအိၣ်လီၤ. ဝံသးစူၤလီၤ ပှၤမံၤလၢယဆှၢထီၣ်န့ၢ်နၤတခါန့ၣ် ဒုးဘၣ်ဒီး တၢ်ကမူးတၢ်ကမၣ်ကကဲထီၣ်သးတခါခါသ့ၣ်သ့ၣ်, အဃိသတးဒီးန့ၣ် လၢတၢ်ဆီၣ်လီၤသူၣ်ဆီၣ်လီၤသးဒိၣ်အါ ဟ့ၣ်ကဒါက့ၤယၤတက့ၢ်. ဟ့ၣ်တၢ်အဒိကကန့ၣ်မး, ဟ့ၣ်တၢ်အဒိလၢစီၤပၤ မ့ၢ်တ sign ထူလီၤဝဲဒၣ်ဘၣ်န့ၣ် အနုထံ ชาญวีรกูล တကဲထီၣ်ဘၣ်ကီၢ်ခိၣ်ဘၣ် ပှၤတဂၤဧၢ, အဝဲအံၤမ့ၢ်စ့ၢ်ကီးဝဲဒၣ် ပတီၢ်လၢအရ့ဒိၣ်ကတၢၢ်စ့ၢ်ကီးတပတီၢ်, သုနီၣ်ဘၣ်ဒံးဧါ ဖဲအပူၤကွံာ်ယတဲဂုာ်သုလၢ ภูมิธรรม เวชยชัย အဝဲဖဲန့ၣ်ခါန့ၣ် အဝဲတမ့ၢ်ကီၢ်ခိၣ်ဘၣ် ဖဲအပူၤကွံာ် မ့ၢ်ဒၣ်ပှၤဆ့ၣ်နီၤဆိပာ်စၢၤလၢကီၢ်ခိၣ်အလီၢ်, ခီဖျိလၢကီၢ်ခိၣ်န့ၣ်ဒီး ဘၣ်တၢ်စံၣ်ညီၣ်အီၤလၢကဲထီၣ်ကီၢ်ခိၣ်တသ့လၢၤဘၣ်. အဃိသတးဒီးန့ၣ် အဝဲဆိကမိၣ်ဝဲဒၣ်လၢတၢ်စိတၢ်ကမီၤလၢအိၣ်ဒီးအီၤသ့ၣ်တဖၣ် ကထဲသိးတုၤသိးဒီးကီၢ်ခိၣ်, အဃိသတးဒီးန့ၣ် ကူၣ်ထီၣ်ဖးလီၤဝဲဒၣ်လၢက ยุบสภา အတၢ် ยุบสภา တခါအံၤန့ၣ် မ့ၢ်ဒၣ်တၢ်မၤကၣ်ကူၣ်မၤဆဲးအဲးဝဲဒၣ်အနုထံ ဒ်သိးဒီးသုတကဲထီၣ်ကီၢ်ခိၣ်အဂီၢ်တဂ့ၤန့ၣ်လီၤ. အဃိသတးဒီးန့ၣ်ဒီး ဆှၢထီၣ်ဝဲဒၣ်တၢ်ဂ့ၢ်လၢစီၤပၤအအိၣ်လၢက ยุบสภา ကတကျၢၢ်ကွံာ်မ့ၢ်ခူးတဘ့ၣ်ခဲလၢာ်, ဒ်သိးဒီးကဒုးအိၣ်ထီၣ်က့ၤဝဲဒၣ်ကီၢ်ကၠီၣ်တဲၣ်ဒီတဘ့ၣ်တၢ်ဃုထၢလၢအသီန့ၣ်လီၤ. ဘၣ်ဆၣ်သနာ်က့ဖဲန့ၣ်အခါန့ၣ်ဒီး တၢ်ဂ့ၢ်တၢ်ကျိၤလၢဆှၢထီၣ်ဝဲဒၣ်လၢစီၤပၤအအိၣ်န့ၣ် စီၤပၤတ sign ထူလီၤန့ၢ်အီၤဘၣ်. စီၤပၤတ sign ထူလီၤန့ၢ်အီၤဘၣ် အခီပညီန့ၣ် န ยุบสภา တသ့ဘၣ်လၢခံဘျီန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တၢ်ပရၢလၢအဝဲဆှၢထီၣ်ဝဲဒၣ်န့ၣ်ဒီး ဘၣ်တၢ်ဆှၢခိၣ်ခံန့ၢ်ကဒါက့ၤအီၤ. အဃိသတးဒီးန့ၣ် တုၤမ့ၢ်လၢတၢ်ကဲထီၣ်သးကကန့ၣ်ဘျီန့ၣ်ဒီး ဘျီၣ်န့ၣ် ကဘၣ်ဃုထၢက့ၤဝဲဒၣ်ကီၢ်ခိၣ်လၢအသီဒ်သိးဒီးတၢ်သိၣ်တၢ်သီအိၣ်ပာ်အသိးန့ၣ်လီၤ. အဃိသတးဒီးဟ့ၣ်တၢ်အဒိ အနုထံအမံၤ တၢ်မ့ၢ်ဆှၢထီၣ်ဝဲဒၣ် ဘျီၣ်ပှၤပၢၤလီၢ်ဆ့ၣ်နီၤမ့ၢ်ဆှၢထီၣ်ဝဲဒၣ် မ့ၢ်ဒိးန့ၢ်ဘၣ်တၢ်စံးဆၢဒ်သိးဒီး ภูมิธรรม ဆှၢထီၣ်တၢ်ဂ့ၢ်လၢက ยุบสภา န့ၣ် နအနုထံကဲထီၣ်ဘၣ်ကီၢ်ခိၣ်တသ့ဘၣ်. တဂီၤညါအံၤလီၤ လါထီၣ် 6 သီအံၤန့ၣ် အဝဲဘျီၣ်ပှၤပၢၤလီၢ်ဆ့ၣ်နီၤ ဝၣ်မူဟမၣ်နီၤ ကဆှၢထီၣ်ဝဲဒၣ်အနုထံအမံၤ လၢစီၤပၤအအိၣ်န့ၣ်လီၤ. ဒီးယနာ်လၢ တသီဆူၣ်ကတၢၢ်လီၤ, တသီခံသီဆူၣ်ကတၢၢ်လီၤ, စီၤပၤကဟ့ၣ်တၢ်စံးဆၢတခါခါနၤခီ, မ့ၢ်ဟ့ၣ်တၢ်စံးဆၢန့ၣ်ဒီး အခီပညီ အဝဲန့ၣ် အပတီၢ်လၢအရ့ဒိၣ်ကတၢၢ်လၢ တၢ်ပာ်ဂၢၢ်ပာ်ကျၢၤက့ၤဝဲဒၣ်လၢအနုထံကဲထီၣ်ကီၢ်ခိၣ်န့ၣ် ကဲထီၣ်လံ. ဆူမဲာ်ညါတပတီၢ်ကဒီးန့ၣ် အနုထံန့ၣ်ဒီးကဘၣ်ဃုထၢထီၣ်ဝဲဒၣ် အဝဲၤကျိၤသ့ၣ်တဖၣ်အခိၣ်, ထံဂုၤကီၢ်ဂၤဝဲၤကျိၤ တၢ်ဒီသဒၢဝဲၤကျိၤ ဆူၣ်ချ့ဝဲၤကျိၤ တၢ်ဖံးတၢ်မၤကရၢဝဲၤကျိၤ ဝဲၤကျိၤတဒူၣ်ညါ, ဝဲၤကျိၤသ့ၣ်တဖၣ်န့ၣ် တဂၤဒီး တဝဲၤကျိၤဒီးအခိၣ် အခိၣ်ဝံၤဘျီန့ၣ်ဒီး အခိၣ်တဃဲၤ, အတဃဲၤန့ၣ် ဘၣ်ယၤအိၣ်ခံဂၤ, တၢ်ပှၤမံၤပှၤသၣ်သ့ၣ်တဖၣ်န့ၣ်ဒီး အဒိထံန့ၣ် ကဘၣ်ပာ်ဖှိၣ်ပာ်ဖှိၣ်ပာ်ဖှိၣ်ဝဲဒၣ်ကွၢ်ပှၤလၢအကြၢးဝဲဘၣ်ဝဲသ့ၣ်တဖၣ်တဂၤတဂၤ တၢ်တဂၤအံၤကြၢးဒီး မူဒါဖဲလဲၣ်တခါလဲၣ် တၢ်တဂၤကြၢးဒီးမူဒါဖဲလဲၣ်တခါလဲၣ်, ဝံၤဘျီန့ၣ်ဒီး ကဘၣ်ဟံးန့ၢ်ကဒီးဝဲဒၣ် ဝဲၤကျိၤဝဲၤဒ့သ့ၣ်တဖၣ်အခိၣ်လၢအဝဲပာ်ပနီၣ်ဃာ်ဝဲဒၣ်န့ၣ် ဆှၢထီၣ်ကဒီးလၢစီၤပၤအိၣ်တပတီၢ်ကဒီး, ဃ့ကဒီးစီၤပၤအတၢ် ဟ့ၣ်ခွဲးမး, စီၤပၤကဟ့ၣ်တၢ်ပျဲကဒီး ဖဲန့ၣ်တပတီၢ်, မ့ၢ်တုၤလၢစီၤပၤမ့ၢ်ဟ့ၣ်လီၤကဒီးတၢ်ကလုၢ် လၢဝဲၤကျိၤဝဲၤဒ့သ့ၣ်တဖၣ်ခိၣ်နၢ်အံၤန့ၣ် ဘၣ်တၢ်ပာ်ဂၢၢ်ပာ်ကျၢၤအီၤလၢစီၤပၤလံ, စီၤပၤဟ့ၣ်တၢ်ပျဲလံ, န့ၣ်ဘျီန့ၣ်ဒုး အနုထံ ชานวีรกูล အဝဲ ကကဲထီၣ်ဝဲဒၣ်ပဒိၣ်လၢ အလၢအပှဲၤ, အလၢအပှဲၤလၢမိၢ်မိၢ်နီၢ်နီၢ် ဘၣ်ဂီၢ်ခဲလၢာ်ခဲဆ့ တဖုန့ၣ်လီၤ. အဃိသတးဒီးန့ၣ်ဒီး လဲၤဆိပာ်စၢၤလၢသုးခိၣ်တပတီၢ် တနံၤညါအံၤ ဝၣ်မူဟမၣ်နီၤ ကဆှၢဝဲဒၣ် အနုထံအမံၤ သုးခိၣ်တပတီၢ်န့ၣ်ဒီး ထဲကီၢ်ခိၣ်တဂၤလီၤ. ဆှၢထီၣ်ဆူစီၤပၤအိၣ် ဒ်သိးဒီးစီၤပၤက စဲးထိ လီၤအၢၣ်လီၤတူၢ်လိာ်န့ၢ်အီၤ မ့ၢ်ဝံၤမး ဆူမဲာ်ညါခံပတီၢ်တပတီၢ်ကပိာ်ထွဲထီၣ်အခံန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်အတၢ်ဘျၢ, ကီၢ်ကၠီၣ်တဲၣ်အတၢ်ဘျၢဒ်သိးဒီး ပာ်လီၤဃာ်ဝဲဒၣ်လၢအနံၣ်ဘူးထီၣ်လၢ 100 လံဧါသၢ, စးထီၣ်လၢကီၢ်ကၠီၣ်တဲၣ်ဒုးအိၣ်ထီၣ်ဝဲဒၣ်တၢ်သိၣ်တၢ်သီလၢအိၣ်ဒီးကီၢ်ခိၣ်လၢပကိး Prime Minister န့ၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤပိာ်ထွဲတခါလၢဟံးန့ၢ် ဒီးဟဲဒုးသ့ၣ်ညါဂုာ်တမူတကိးသ့ၣ်တဖၣ်န့ၣ်လီၤ. ပကအိၣ်ခိးကွၢ်သကိးတနံၤညါအံၤ, စီၤပၤမ့ၢ်စဲးထိလီၤဘျီန့ၣ်ဒီး ကဲထီၣ်ဘၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.